ဒီပုၢ်ဒီဝဲၢ်နီၤ, အဝဲနၤလၢအဂ့ၤကိးဂၤဒဲးနီၤ, ဂီၤနံၤဟါနၤလၢအဂ့ၤကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲး, တနံၤညါအံၤနီၤ ကဟဲပာ်ဖျါထီၣ်ဝဲဒၣ်တၢ်ကစီၣ် တၢ်ဂ့ၢ်တၢ်ကျိၤ လၢဒီပုၢ်ဒီဝဲၢ်တဖၣ်ကသ့ၣ်ညါထွဲဝဲဒၣ်လီၤတံၢ်လီၤဆဲးနီၤ, အဝဲတၢ်ဂ့ၢ်တၢ်ကျိၤဒီး အဝဲယကွဲး ဒီးယကျိာ်ထံလၢလၢပှဲၤပှဲၤလီၤမ့ၢ်နီၤ, ယတပာ်လီၤတဲာ်နီတဖျၢၣ်ဘၣ်, လၢအဝဲဘၣ်ထွဲဘၣ်ဃးဝဲဒၣ်ဒီး တၢ်ဂ့ၢ်န့ၣ်အိၣ်ဝဲသၢပတီၢ်နီၤ, တၢ်ဂ့ၢ်ဝဲတခါဒ်န့ၣ် ဘၣ်ဃးဝဲလၢသုးက့တၢ လၢအဝဲဒၣ်သုးရ့ၣ်သၢတကပၤ လၢကၠဲၣ်ထံယိတၢ်လူၢ်ဖဲန့ၣ် တၢ်လဲၤတၢၤလီၤဝဲဒၣ်သုးမီၤစိရိၤအသုးကလၢၤတၢ်လီၢ် လၢအဝဲကိးဝဲဒၣ်စခါန့ၣ်အမံၤလၢ အဝဲဒၣ် ပကီၢ်တၢ်လီၢ်ဂ့ၤစခါလၢကိးဝဲဒၣ်မံၤလၢမနုၤလဲၣ် မုၢ်ကီးလၢကံမိၤဆီစခါန့ၣ် လဲၤတၢၤလီၤဝဲဒၣ် drone တၢ်ဂ့ၢ်တခါန့ၣ်နီၤ, မဟါဂီၤဒုးဖျါထီၣ်ဘၣ်ဆၣ်သနာ်က့န့ၣ် အဝဲယတပာ်လီၤဒံးဘၣ်, တနံၤညါဒီးတၢ်ကွဲးဟဲဖျါထီၣ်ကဲထီၣ်သးအဂ့ၢ်အကျိၤဒ်လဲၣ်တခါ, ဒီးတၢ်ကစီၣ်ခံဂၤတခါန့ၣ်နီၤ ဃုထီၣ်သၣ်လီၤဝဲဒၣ်စ့ၢ်ကီးလၢတၢ်ကစီၣ်လၢမ့ၢ်ဝဲဒၣ်ကီၢ်ပယီၤပှၤကမဲာ်စု မံၤဒိၣ်လၢအမ့ၢ်ထူထူမ့ၢ်နီၤ, ထူထူ ထူထူဖဲပှၤဖီၣ်ချုး ဖဲ 2022 တဂၤန့ၣ်နီၤ သုးမီၤစိရိၤခးသံကွံာ်ဝဲဒၣ်လံ အဂ့ၢ်အကျိၤ ဒီးဟံၣ်ဖိဃီဖိသ့ၣ်ညါဘၣ်ဝဲတဆံးတက့ၢ်, ဒီးတၢ်ဂ့ၢ်လၢ တၢ်ပာ်ဖျါထီၣ်ဝဲဒၣ် မ့ၢ်အလီၤတံၢ်ထဲလဲၣ်တလီၤတံၢ်ထဲလဲၣ်အီၤဒ်န့ၣ် အပာ်ဂၢၢ်ပာ်ကျၢၤဝဲတန့ၢ်ဒံးဘၣ်သနာ်က့ဒီး ဟံၣ်ဖိဃီဖိဒီး သ့ၣ်ညါဝဲလၢလီၤတံၢ်လံမ့ၢ်နီၤ, တၢ်ဂ့ၢ်တခါ, ဒီးတၢ်ဂ့ၢ်လၢအကတၢၢ်တခါဒ်န့ၣ် ယကတဲဘၣ်ဃးဝဲဒၣ်ဒီး မဲၢ်ခါထၣ်တၢ်ဒုးကဲထီၣ်ကဒါဝဲဒိၣ်ဒိၣ်မုၢ်မုၢ်, ဒီးမဲၢ်ခါထၣ်အစခါအံၤ တၢ်ဒုးကဲထီၣ်ကဒါဝဲဒိၣ်ဒိၣ်မုၢ်မုၢ်, အဝဲဒၣ်ခဲခဲအံၤဒီးကမျၢၢ် ကဲထီၣ်ဝဲဒၣ်ပှၤဃ့ၢ်မှံဟးဖျိး 800 ဘျဲၣ်ဃၣ်ဃၣ်လၢတၢ်ဂ့ၢ်တခါအံၤအဖီခိၣ်, ဒီးတၢ်ကစီၣ်ဟဲကဲထီၣ်သးတပတီၢ်ဘၣ်တပတီၢ် တၢ်ဒုးကဲထီၣ်ကဒါသး စးထီၣ်ဝဲဒၣ်လၢလါအ့ဖြ့ၣ် 23 သီတုၤဝဲဒၣ်ဆူ 28 သီ ခီလီၤဝဲဆူ 29 သီအနံၤလံ, တၢ်ဒုးတကတၢၢ်ဒံးဘၣ်အဂ့ၢ်န့ၣ်လီၤ. ပကလဲၤလၢတၢ်ကစီၣ်တၢတပတီၢ်မ့ၢ်နီၤ, ဒီးတၢ်ကစီၣ်ဒီး ယဃ့ကညးဆိဒီပုၢ်ဒီဝဲၢ်ဘၣ်တဘၣ်န့ၣ် အဝဲ တၢ်ဆၢကတီၢ်ကယံာ်တစဲးမ့ၢ်နီၤ, ကအိၣ်မ့ၢ်န့ၣ် 10 10 ဘျဲၣ်ထဲန့ၣ်မ့ၢ်နီၤ, အဃိန့ၣ် ယလဲၤလၢတၢ်ကစီၣ်န့ၣ်လီၤ. တၢ်ကစီၣ်တၢတခါန့ၣ် မ့ၢ်ဝဲဒၣ်သးလွံၢ်တၢ် တၢ်ကစီၣ်ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤတနံၤညါအံၤ, ဒီးအပူၤကွံာ်မဟါကစ့ၢ်ကီးပထံၣ်ဝဲဒၣ်လၢ ကၠဲၣ်ထိၣ်လၢသုးက့တၢတပၤစ့ၢ်ကီးပာ်ဖျါထီၣ်ဝဲ လါအ့ဖြ့ၣ် 28 သီ 2023 အနံၤ တၢ်ဂ့ၢ်တၢ်ပိာ်ထွဲလၢဘၣ်ဃးဝဲဒၣ် တၢ်ကဲထီၣ်သးလၢမဟါက 27 သီအနံၤလၢ အဝဲဒၣ် KNU ဒူသထူကီၢ်ရ့ၣ် ကၠဲၣ်ထိၣ်ကီၢ်ဆၣ် ကၠဲၣ်ထံယိတၢ်လူၢ်ကပၤ တဲဝဲဒၣ် သုးမီၤစိရိၤပၢၤကီၢ် ဂ့းစခါ ဘၣ်တၢ်လဲၤတၢၤလီၤဒီး drone လၢအမ့ၢ်ဝဲဒၣ် က့မိဆီစခါအံၤန့ၣ်လီၤ. သုးမီၤစိရိၤပၢၤကီၢ်ဘၣ်ဒိဝဲဒၣ်သၢဂၤဒီး သုးမီၤစိရိၤပၢၤကီၢ်ပိာ်မုၣ်သ့ၣ်တဖၣ်တၢ်သူၣ်ထီၣ်ဒ်အမ့ၢ်ဝဲဒၣ် အဝဲဟံၣ်ဒွဲဖိမ့ၢ်နီၤ အိၣ်လၢအဂ့ၢ် ကဒီးဝၤတ့ဒီးဘီထီၣ် အဝဲအဂ့ၢ်ယၤန့ၣ်တဖၣ်န့ၣ် အူအီၣ်ဟးဂီၤဝဲ အိၣ်ဝဲဒၣ်စ့ၢ်ကီးအဂ့ၢ်န့ၣ်လီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲလါအ့ဖြ့ၣ် 27 သီ 2023 နံၣ် ဟါလီၤခီ 4 နၣ်ရံၣ်အဆၢကတီၢ် သုးမီၤစိရိၤဒီးပၢၤကီၢ်လၢအဟဲထီၣ်အိၣ်ဆီလီၤအသးဖဲက့မိဆီနီၤ အဝဲက့မိဆီစခါအံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ် 1 သုးရ့ၣ် 3 ဒီး PDF သုးပာ်ဖှိၣ်တဖၣ်လဲၤတၢၤလီၤဝဲမ့ၣ်ပိၢ်ဒီး drone ခံဘ့ၣ်န့ၣ်လီၤ. တဲဝဲဒၣ် drone ခံဘ့ၣ် ဒီးလဲၤတၢၤလီၤဝဲခံဝီန့ၣ်လီၤ. တဲဝဲဒၣ် ခီဖျိတၢ်လဲၤတၢၤလီၤ drone မ့ၣ်ပိၢ်အဃိ ဖဲသုးကလၢၤအပူၤန့ၣ် သုးမီၤစိရိၤသ့ၣ်တဖၣ် တ့ထီၣ်ပာ်ဝဲဒၣ် မီၤစိရိၤပၢၤကီၢ်ပိာ်မုၣ်တဖၣ်အဂီၢ် ဟံၣ်ဒွဲအဒၢးဖိတဖၣ် ဟးဂီၤအူအီၣ်ကွံာ်ဝဲဒၣ်အဂ့ၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. တဲဝဲဒၣ် ဒီးဖဲမ့ၣ်အူအီၣ်ထီၣ်တၢ်အခါ သုးမီၤစိရိၤအပှၤမၤပံာ်မ့ၣ်အူကရူၢ်တဖၣ် ဂုာ်ကျဲးစၢး ဟဲမၤပံာ်မ့ၣ်အူဒ်သိး ကဟဲလူလီၤပံာ်ဝဲမ့ၣ်အူလၢတၢ်အူထီၣ်ကဲၤထီၣ်လၢ တၢ်တၢၤလီၤ drone မ့ၣ်ပိၢ်ကဲထီၣ်အလီၢ်န့ၣ် ဟဲဝဲဒီးသိလ့ၣ်လူထံသ့ၣ်တဖၣ်အခါ KNLA သုးပာ်ဖှိၣ်တဖၣ် လဲၤတၢၤလီၤကဒီးဝဲဒၣ် drone မ့ၣ်ပိၢ်အသီတဝီကဒီးန့ၣ်လီၤ. ဒီးတၢ်လဲၤတၢၤလီၤ drone မ့ၣ်ပိၢ်ဘျီဝဲအံၤန့ၣ် တၢ်သ့ၣ်ညါဘၣ်ဝဲဒၣ်လၢ သုးမီၤစိရိၤသ့ၣ်တဖၣ်န့ၣ် အဝဲ အပှၤန့ၣ် ဘၣ်ဒိဝဲဒၣ်ခဲလၢာ်ခဲဆ့ ပၢၤကီၢ်န့ၣ် ဘၣ်ဒိဝဲဒၣ်သၢဂၤ, ဒီးတၢ်သူၣ်ထီၣ်တဖၣ်အူအီၣ်ထီၣ်ဝဲဒီး သုးမီၤစိရိၤအသုး အပှၤလၢအသုးသ့ၣ်တဖၣ်အိၣ်ဆီလီၤသး ကျိဖးဒိၣ်ဝဲၤကျိၤသ့ၣ်တဖၣ်ခးတမှံဝဲဒၣ်ကျိဖးဒိၣ်ဒီးကွၢ်တယာ်ဝဲဒၣ်ဖဲ drone ဟဲယူၤအလီၢ်ဒီးခးဒၣ်ဝဲကျိဖးဒိၣ်အဃိ ကျိဖးဒိၣ်ချံလၢလီၤတဲာ်သ့ၣ်တဖၣ်လၢမံၤခိၣ်သိၣ်လးကျါမ့ၢ်ဂ့ၤ တၢ်လူၢ်တၢ်တြီၤကျါမ့ၢ်ဂ့ၤ တၢ်ဘၣ်ဒိဘၣ်ထံးဝဲဒၣ်လၢ KNLA သုးပာ်ဖှိၣ်ဒီး PDF သ့ၣ်တဖၣ်န့ၣ် တအိၣ်ဝဲဒၣ်နီတဂၤဘၣ်န့ၣ်လီၤ. တၢ်သံတဖၣ်တအိၣ်ဘၣ်န့ၣ်လီၤ. ဒီး က့မိဆီစခါအံၤ စးထီၣ်ဝဲဒၣ်လၢ တၢ်အဝဲ ကီၢ်ပယီၤဟံးထီၣ်တၢ်စိတၢ်ကမီၤဝံၤ KNLA ဒီးသုးမီၤစိရိၤတၢ်ဖ့ၣ်ဆၢအိၣ်ထီၣ်ဝံၤအလီၢ်ခံန့ၣ် တၢ်လဲၤတၢၤလီၤဝဲဒီး drone မ့ၣ်ပိၢ်န့ၣ်ပှဲၤထီၣ်ဝဲဒၣ်ဃုဘျီတဘျီ, ဘၣ်ဆၣ်သနာ်က့တဘျီညါအံၤ တၢ်ဘၣ်ဒိဘၣ်ထံးဒီးတၢ်ဟးဂူာ်ဟးဂီၤအါကတၢၢ်ဝဲဒၣ်န့ၣ် ဘၣ်ဃးပှၤဟံးတၢ်ကစီၣ်ဖိ လၢ KNLA ပှၤလၢတပာ်ဖျါမံၤဘၣ်တဂၤစံးဘၣ်ဝဲဒၣ် တၢ်ကစီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တၢတပတီၢ်န့ၣ်လီၤ. သုးက့တၢတပၤမ့ၢ်နီၤ. ပကလဲၤကဒီးတၢ်ကစီၣ်ခံခါတခါမ့ၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်ခံခါတခါန့ၣ် မ့ၢ်စ့ၢ်ကီးသးလံတၢ်ကွဲးဖျါထီၣ်ဝဲတၢ်ဂ့ၢ်နီၤ. ကီၢ်ပယီၤပှၤကမဲာ်စုမံၤဟူသၣ်ဖျါထူထူမ့ၢ်နီၤ, ထူထူကဲဒၣ်မ့ၢ်နီၤ, ထူထူနီၤ, အဝဲသုးမီၤစိရိၤခးသံဝဲဒၣ်လံန့ၣ်လီၤ. အဂ့ၢ်အကျိၤန့ၣ် သုကသ့ၣ်ညါလီၤမ့ၢ်နီၤ, ထူထူနီၤ, အဝဲထူမံၤဒိၣ်မး, ဝဲန့ၣ်အထူဒီးစီၤလ့ဝူယ့နီၤ, ပှၤလၢကဲးပှဲၤထူဘၣ်ဒီးကသ့ၣ်ညါဝဲလီၤ. ဒီးအဝဲထူကွၢ်ဂ့ၤယ့မ့ၢ်နီၤ, ထူဒီးအဝဲ ကလီၤဝါလၢအမ့ၢ်ဒ့ဝံၣ်အဒါဝံၣ်အဂၤန့ၣ်မ့ၢ်ထူယ့, ဟးထူဒီးယိၤဒီးထူယ့, ဒီးဘၣ်တၢ်သ့ၣ်ညါလၢဟီၣ်ခိၣ်ဒီဖျၢၣ်မ့ၢ်နီၤ. ဒီးအဝဲန့ၣ် ဖဲသုးမီၤစိရိၤဟံးထီၣ်တၢ်စိတၢ်ကမီၤဒီး အဝဲနုာ်လီၤပၣ်ဃုာ်ပၣ်ဂီၢ်ဝဲဒၣ် ဖီၣ်ထီၣ်စုကဝဲၤ ဒီးအဝဲဂဲၤဆၢထၢၣ်ဃုာ်ဒီးကမျၢၢ် ဒီးအဝဲတြီဆၢထီဒါက့ၤဝဲသုးမီၤစိရိၤ ဒီးဘၣ်တၢ်ဖီၣ်တမူချုးအီၤဝံၤအလီၢ်ခံဒီးတၢ်ဂ့ၢ်လၢကဲထီၣ်အသးန့ၣ်လီၤ. ကီၢ်ပယီၤပှၤကမဲာ်စု ပှၤထိပှဲၤထိ မံၤဟူသၣ်ဖျါထူထူနီၤ လၢအမံၤဟူသၣ်ဖျါလၢဟီၣ်ခိၣ်ဒီဖျၢၣ်တဂၤအံၤ သုးမီၤစိရိၤခးသံကွံာ်ဝဲန့ၣ်နီၤ သုးမီၤစိရိၤဆှၢတၢ်ကစီၣ်ဆူအဟံၣ်ဖိဃီဖိအအိၣ်န့ၣ်လီၤ. ဖဲလါအ့ဖြ့ၣ် 27 သီ 2023 နံၣ် ပှၤထိဖိ အကရူၢ်ကရၢတဖၣ်လၢကီၢ်ပယီၤပူၤ ပာ်ဖျါထီၣ်စ့ၢ်ကီးဝဲလၢထူထူ တၢ်ကိးစ့ၢ်ကီးမံၤလၢ နဂါမၣ် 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 နဂါမၣ်သံလံန့ၣ်လီၤ. တဲဘၣ်ဃးဝဲစ့ၢ်ကီးလၢ သုးမီၤစိရိၤတဖၣ်ဆှၢဃီၤဝဲလံာ်ပရၢဆူ ထူထူ အဟံၣ်ဖိဃီဖိအအိၣ်ဒီး တဲဝဲဒၣ်လၢ ထူထူအံၤ ခီဖျိလၢအဝဲဂုာ်ကျဲးစၢးဃ့ၢ်ပူၤဖျဲးအသးအဃိ သုးမီၤစိရိၤသ့ၣ်တဖၣ် လူၤသရိာ်ဒီးခးသံကွံာ်ဝဲဒၣ်အဂ့ၢ်န့ၣ်လီၤ. ဒီးဆၢကတီၢ်ခဲအံၤလၢတၢ်ကသ့ၣ်ညါဘၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးအဂီၢ်စ့ၢ်ကီး အဂီၢ်စ့ၢ်ကီး တၢ်ကစီၣ်သန့လၢအမ့ၢ်ဝဲဒၣ်သးလွံၢ်ခၣ် ဂုာ်ကျဲးစၢး သးလွံၢ်တၢ်နီၤ သးလွံၢ်တၢ်ဂုာ်ကျဲးစၢး ဆဲးကျိးသံကွၢ်တၢ်ဂ့ၢ်ဒီးထူထူအဟံၣ်ဖိဃီဖိဘၣ်ဆၣ်သနာ်က့ ဆဲးကျိးဝဲတန့ၢ်နံၤဘၣ်အဃိ လၢတၢ်ကပာ်ဖျါထီၣ်တၢ်ဂ့ၢ်တၢ်ကျိၤလၢအလီၤတံၢ်လီၤဆဲး မုၢ်နံၤမုၢ်သီနၣ်ရံၣ်နၢ်ဖီ တၢ်ကဲထီၣ်သးလီၤတံၢ်တုၤကတၢၢ်ထဲလဲၣ် လၢကသ့ၣ်ညါဘၣ်လၢဟံၣ်ဖိဃီဖိအဂီၢ်တကပၤန့ၣ် တၢ်ပာ်ဖျါထီၣ်ဝဲဒၣ်လီၤတံၢ်လီၤဆဲးတသ့ဒံးဘၣ်အဃိ တၢ်ဂ့ၢ်လၢကဲထီၣ်သးအံၤ တၢ်ကစဲးပာ်ဖျါထီၣ်ကဒီးဝဲဒၣ်ဆူမဲာ်ညါလၢတၢ်မ့ၢ်ဒိးန့ၢ်ဘၣ်တၢ်အဆၢန့ၣ်လီၤ. ပှၤကမဲာ်စုမံၤဟူသၣ်ဖျါထူထူအံၤဖဲ 2022 လါအ့ဖြ့ၣ်အဆၢကတီၢ်န့ၣ် အဝဲဖဲတၢ်လီၢ်လၢမ့ၢ်ဒၣ်မ့ ကိးဒၣ်လၢမ့ဘူနီၤ ကီၢ်ရ့ၣ်နီၤ မ့ဘူ မ့ဘူကီၢ်ရ့ၣ် ဒီးမ့ဘူစကူၣ်ကီၢ်ဆၣ်ဖဲဖဲန့ၣ် အဝဲသ့ၣ်ဒီးအသကိးဃုဂၤဒီးကျိဖုၣ်တဂၤတခိၣ် သုးမီၤစိရိၤကိးဂီၤန့ၢ်အဝဲသ့ၣ်ဖဲ အဝဲသ့ၣ်လဲၤလီၤဃု အဝဲဒၣ် လဲၤလီၤဃုသ့ၣ်ညါတၢ်ဖဲ ဆ့ၣ်နီၤအီၣ်အီဖဲထံချီဆဲးဆၢကတီၢ်န့ၣ်လီၤ. တၢ်ဖီၣ်ချုးအီၤဖဲန့ၣ်န့ၣ်လီၤ. ဒီးတၢ်ဖီၣ်ချုးအီၤဖဲ 2022 လါအ့ဖြ့ၣ်အတီၢ်ပူၤဒီးခဲအံၤလါအ့ဖြ့ၣ် အဝဲဒၣ် 27 သီန့ၣ် တၢ်ကစီၣ်ဃုာ်ထီၣ်ဝဲဒၣ်လၢ သုးမီၤစိရိၤခးသံဝဲဒၣ်လံန့ၣ်လီၤ. ဒီးပကလဲၤကဒီးလၢတၢ်ကစီၣ်လီၢ်ခံကတၢၢ်တခါ လၢဘၣ်ထွဲဘၣ်ဃးဝဲဒၣ်လၢမဲၢ်ခါထၣ်တၢ်ဒုးကစီၣ်မ့ၢ်နီၤ. မၤတဟါန့ၣ် တၢ်ကစီၣ်န့ၣ် မၤသး ပှၤနီၣ်တဲလၢ ဆ့ၣ်နီၤန့ၣ် ယဲစ့ၢ်ကီးယတဲဘၣ်လၢအဝဲဒၣ် ဟဲဆ့ၣ်နီၤ အဝဲသုးမီၤစိရိၤဟဲဆ့ၣ်နီၤန့ၣ် ဘၣ်ဆၣ်သနာ်က့ တၢ်ဂ့ၢ်လၢပိာ်ထွဲထီၣ်သးခဲခဲအံၤ အဝဲလီၤတံၢ်လီၤဆဲးထဲလဲၣ်န့ၣ် ကတဲပၠးဝဲဒီပုၢ်ဒီဝဲၢ်န့ၣ်လီၤ. အဝဲတၢ်ကစီၣ်ဝဲဒၣ်န့ၣ် သးလွံၢ်ခၣ်ကွဲးဝဲလီၤတံၢ်လီၤဆဲးဒီးခူထံၣ်ဝဲဒၣ်တၢ်ဂ့ၢ်တၢ်ကျိၤ ဒီးသံကွၢ်ဝဲဒၣ်ဒီးတၢ်စံးဆၢအိၣ်ထီၣ်ဝဲဒၣ်အဖီခိၣ်န့ၣ်လီၤ. KNLA သုးက့နီၣ်ဂံၢ် 5 မဲၢ်ခါထၣ်တၢ်ဒုးကဲထီၣ်ကဒီးဒိၣ်ဒိၣ်မုၢ်မုၢ် တဲဝဲဒၣ်မ့ၢ်နီၤ. ဒီးကမျၢၢ် 800 ဘျဲၣ်ဘၣ်ဃ့ၢ်အိၣ်ကဒုနီၤ. လါအ့ဖြ့ၣ် 28 သီ 2023 နံၣ်နီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ရၢခၢၣ်တၢ်ထူၣ်ဖျဲးသုးမုၢ်ဒိၣ် AA ဒီး ပယီၤတၢ်ထူၣ်ဖျဲးသုးမုၢ်ဒိၣ် BPLA ကညီဂၢၤသး KNDO ကညီဂၢၤကီၢ် KNDF ဂၢၤကီၢ်သုး ဂၢၤသးသုးမ့ၢ်နီၤ. ဂၢၤကီၢ်သုးသုကသ့ၣ်ညါလီၤမ့ၢ်နီၤ အဝဲဒၣ်အနီၣ်တယၢ်မးသးအိၣ်ဒီးဘီဘီတခါန့ၣ် ပာ်ဖှိၣ်သးတဖၣ် ဒီးအဝဲသ့ၣ်ထီၣ်မၤန့ၢ်ဝဲဒၣ်သုးမီၤစိရိၤအသုးကလၢၤအလီၢ်လၢအိၣ်ဆီလီၤအသးဖဲ KNU မုၢ်တြီၢ်ကီၢ်ရ့ၣ် ဘုသိၣ်ကီၢ်ဆၣ် ဃိၣ်လိာ်ကျိကၢၢ်ခိၣ် ဒီးကၠီၣ်တဲၣ်ဒီးကီၢ်သူလ့ၤ ကီၢ်ဘၢၣ်စၢၤကီၢ်ဆၢ လၢအဝဲသုးကလၢၤအံၤ ဖဲသုးကလၢၤလၢအမံၤဟူသၣ်ဖျါတဖျၢၣ်ဝံၤ မံၤဟူသၣ်ဖျါတဖျၢၣ်အံၤ ဖဲလါ March 28 သီ 2023 အနံၤဝံၤအလီၢ်ခံ တဲဝဲဒၣ် စးထီၣ်ကဒါဝဲဒၣ်ဖဲလါအ့ဖြ့ၣ် 23 သီ 2023 အနံၤ သုးမီၤစိရိၤတဖၣ်လိၣ်ဘၣ်က့ၤဝဲစခါဝဲအံၤဒီး အသုးကျိၤတဖၣ်ဟဲထီၣ်ဝဲဒိၣ်ဒိၣ်မုၢ်မုၢ်နီၤ အသုးကျိၤသ့ၣ်တဖၣ်ဟဲထီၣ်ဝဲနီၤ ဟဲထီၣ်ဝဲဒိၣ်ဒိၣ်မုၢ်မုၢ်အါအါဂီၢ်ဂီၢ်ဒီးအနီၣ်ဂံၢ်ကအိၣ်ဝဲဒၣ် 200 ဃၣ်ဃၣ်ဒီး တဲဝဲဒၣ် 200 ဂၤဒီးနီၤ တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်ဒီး KNLA သုးက့ယဲၢ်သုးပာ်ဖှိၣ်တကပၤအဘၢၣ်စၢၤန့ၣ်လီၤ. တဖၣ်အဘၢၣ်စၢၤန့ၣ်လီၤ. ဒီးတၢ်ခးလိာ်သးကဲထီၣ်ဝဲဒၣ်စးထီၣ်ဝဲဒၣ်လၢလါအ့ဖြ့ၣ် 23 သီ 2022 တုၤဝဲဒၣ်လၢလါအ့ဖြ့ၣ် 28 သီ 2023 အနံၤလံ ဘၣ်ဆၣ်သနာ်က့ တၢ်ဒုးတလီၤကယၤနီတစဲးဒံးဘၣ်နီၤ. သုးမီၤစိရိၤတဖၣ် သုးမီၤစိရိၤတဖၣ်နီၤ အဝဲ သုးမီၤစိရိၤတဖၣ်န့ၣ် ခိသုးစ့ၢ်ကီးဟဲထီၣ် ဒီးခိသုးစ့ၢ်ကီးဟဲထီၣ်ခးဃီၤဝဲကျိဖးဒိၣ် ကဘီယူၤစ့ၢ်ကီးဟဲခးလီၤတၢ် တၢၤလီၤမ့ၣ်ပိၢ် KNLA တကပၤဒီး KNLA တကပၤခီတဲဝဲဒၣ် ခီၣ်ဆၢဒုးဝဲဒူဒူ ဒီးတူၢ်လိာ်ဝဲစ့ၢ်ကီးလၢ သုးမီၤစိရိၤတဟဲထီၣ်ဘၣ်ဒီး ဂုာ်ကျဲးစၢးလူၤတၢၤလီၤဝဲ drone လၢသုးမီၤစိရိၤသုးကျိၤလၢဟဲထီၣ်တဖၣ်အကျါစ့ၢ်ကီးန့ၣ်လီၤ. လၢတၢ်န့ၣ်အဃိ မဲၢ်ခါထၣ်သဝီဒီးသဝီလၢအအိၣ်ဘူး ဖဲဟီၣ်ကဝီၤဖဲန့ၣ် သဝီခဲလၢာ်ဃုဖျၢၣ်ဃၣ်ဃၣ်န့ၣ် ကမျၢၢ်သ့ၣ်တဖၣ် 800 ဘျဲၣ်ကဲထီၣ်ဝဲဒၣ်ပှၤဘၣ်သုးလီၢ်သုးကျဲ ဃ့ၢ်မှံဟးဖျိးဒီးအိၣ်ကဒုပာ်စၢၤဝဲလၢမံၤခိၣ်သိၣ်လးအကျါ လၢဃ့ၢ်ပူၤဖျဲးအသးလၢတၢ်ဒုးဆၢကတီၢ်န့ၣ်လီၤ. ဃ့ၢ်ပူၤဖျဲးအသးသမူန့ၣ်လီၤ. ဒီးဆၢကတီၢ်ခဲအံၤ တၢ်ကစီၣ်ပူၤပာ်ဖျါထီၣ်စ့ၢ်ကီးဝဲ ကမျၢၢ်လၢအဘၣ်ဃ့ၢ်အိၣ်ခူသူၣ်လၢမံၤခိၣ်သိၣ်လးအကျါတဖၣ်နီၤ တၢ်ဆၢကတီၢ်တအိၣ်လၢကဖံးအီၣ်မၤအီၣ်ဘၣ်ဒီး တၢ်ကီတၢ်ခဲအိၣ်ထီၣ်ဝဲလၢအပှၤသးပှၢ်ဖိသၣ်သ့ၣ်တဖၣ်အဂီၢ်မ့ၢ်ဂ့ၤ, လၢသးသမူ အဝဲ တၢ်ခါဆူညါကိးစဲးအိၣ်မူအဂီၢ်မ့ၢ်ဂ့ၤ, နီၢ်ခိဂံၢ်ဘါအဂီၢ်, တၢ်လၢလိၣ်ဘၣ်ဝဲ အဒိၣ်ကတၢၢ်န့ၣ်မ့ၢ်ဝဲဒၣ်နီၤ တၢ်အီၣ်တၢ်အီ တၢ်အီၣ်မိၢ်ပှၢ်ဒ်အမ့ၢ်ဝဲဒၣ် ဘုသး, ညၣ်အုၣ်, ပဲ, အံသၣ်ဒီးမိၢ်ဂ့ၤ ဒီးသိဖိချါဖိတဖၣ်န့ၣ်လီၤ. တဲဝဲဒၣ်မ့ၢ်နီၤ လၢသးသမူဒီးနီၢ်ခိဂံၢ်ဘါ ကစဲးအိၣ်မူဝဲအဂီၢ်န့ၣ်လီၤ. ခီပညီခဲဒ်မ့ၢ်နီၤ တၢ်ဒုးတၢ်ယၤဆၢကတီၢ်ဒီး နဖံးအီၣ်မၤအီၣ်တသ့ဘၣ်နီၤ နကလဲၤဖံးအီၣ်မၤအီၣ်ယၤလဲၣ်နီၤ နကခီလၢယိၤကီၢ်န့ၣ် တမ့ၢ်လၢယိၤကဟဲလုၢ်အီၣ်နၤတမ့ၢ်ဘၣ်ဒီးအဃိန့ၣ် အဝဲ လၢန့ၣ်အီၤဒီး အဝဲလၢတၢ်သ့တၢ်ဘၣ်အဖီခိၣ်န့ၣ် နာ်က့တၢ်ကရၢကရိလၢဘၣ်ဃးလၢကညီဖိသ့ၣ်တဖၣ်ဂုာ်ကျဲးစၢး မၤစၢၤဆီၣ်ထွဲအိၣ်စ့ၢ်ကီးအီၤသနာ်က့န့ၣ်နီၤ တၢ်လၢတလိၣ်တလၢဘၣ်ဒီးတၢ်ဘၣ်ကွၢ်ဆၢၣ်မဲာ်အါအဃိတၢ်န့ၣ် ဒီးမံၤဟူသိလးအကျါန့ၣ်နီၤ တၢ်လၢလိၣ်ဘၣ်ဝဲ အံသၣ်ညၣ်အုၣ်တၢ်အီၣ်တၢ်အီနီၤ အဝဲသ့ၣ်လိၣ်ဘၣ်ဝဲတၢ်အီၣ်မိၢ်ပှၢ်သ့ၣ်တဖၣ်အိၣ်ဝဲစ့ၢ်ကီးန့ၣ်လီၤ. အဃိတၢ်န့ၣ်နီၤ အဝဲဒီပုၢ်ဒီဝဲၢ်လၢအအိၣ်လၢသုးက့ယဲၢ်တၢ်ပၢမ့ၢ်ဂ့ၤဒီး သုဆဲးကျိးဝဲဒီးသုဘူးသုတံၢ်သ့ၣ်တဖၣ်မ့ၢ်နီၤ လၢတုၤထဲလဲၣ်တုၤထဲလဲၣ်ဒီး ကွၢ်လၢသုတၢ်သးအိၣ်ဖီခိၣ်ဒီးသုကျဲးစၢးဆဲးကျိးက့ၤဒီး အဝဲသ့ၣ်ဒီး ဆီၣ်ထွဲမၤစၢၤတသ့ဘၣ်သ့မ့ၢ်နီၤ. အဃိန့ၣ်တဂၤလၢသနၢၣ်မ့ၢ်နီၤ တၢ်တခါန့ၣ်ဟီဒီး ယဲဒၣ် ယတဲတၢ်လိၤလိၤလီၤ ယဃ့ဘၣ်တၢ်တဘူၣ်ဘၣ်မ့ၢ်နီၤ သနာ်က့န့ၣ် ဘၣ်ဃးလၢကျိၣ်လၢစ့စ့ၢ်ကီးဒီး ယတူၢ်လိာ်တဘူၣ်စ့ၢ်ကီးဘၣ်မ့ၢ်နီၤ သနာ်က့ဒီး အဝဲ တမ့ၢ်လၢယဃ့ခဲန့ၣ်တၢ်မ့ၢ်နီၤ တၢ်လၢယဒုးဖျါထီၣ်ဆူယပှၤကလုာ်အကျါစ့ၢ်ကီးလီၤမ့ၢ်တၢ်တခါမ့ၢ်နီၤ. အဃိတၢ်န့ၣ် အဝဲတၢ်ဒုးကမျၢၢ်သ့ၣ်တဖၣ်တၢ်တူၢ်ဘၣ်တပၤမ့ၢ်နီၤ ဒီးစ့ၢ်ကီးန့ၣ် တၢ်ဂ့ၢ်ဝဲအံၤအိၣ်ဒီးတၢ်ကွဲးအဖီခိၣ်ဒီး ယတဲဒ်တၢ်ကွဲးလီၤမ့ၢ်နီၤ. ဒီးတကးဒံးဘၣ်နီၤ တကးဒံးဘၣ်နီၤ ဆၢကတီၢ်ခဲအံၤနီၤ မူခိၣ်ကလံၤသီၣ်ဂီၤတဖၣ်တဘၣ်လီၢ်ဘၣ်စးအဃိ တၢ်စူၤအိၣ်ထီၣ်ကဒါတဘျီဘျီနီၤ ပသ့ၣ်ညါနီၤ မဟါတဟါန့ၣ် တၢ်စူၤဖးဒိၣ်ညါ ကလံၤမုၢ်ဟဲစ့ၢ်ကီး ဖဲလါအ့ဖြ့ၣ်တီၢ်ပူၤန့ၣ် တၢ်ကိၢ်ခါမးလၢလၢန့ၣ်မ့ၢ်နီၤ သနာ်က့တၢ်စူၤဝဲတဘျီဘျီ တၢ်ကိၢ်ဝဲတဘျီဘျီအဃိ လၢတၢ်အိၣ်ကဒုအဂီၢ် လိၣ်ဘၣ်စ့ၢ်ကီးဝဲဒၣ်တလးဘၣ်တဖၣ်န့ၣ်လီၤ. ခီပညီတလးဘၣ်န့ၣ် အဝဲဒၣ်ကဲပၣ်တ့ၢ်မ့ၢ်နီၤ လၢပှၤဒုးထီၣ်ဒဲဖိကၠီဒ်သိးပှၤအိၣ်တဘျီဂီၢ်တဘျီဂီၢ်န့ၣ်မ့ၢ်နီၤ နကခဲလၢာ်ထၢလၢ်တသ့ဘၣ်ဆၢကတီၢ်န့ၣ်မ့ၢ်နီၤ အိၣ်ဘၣ်ယန့ၣ်အဂီၢ် လိၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. သုးမီၤစိ လိၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. လၢတၢ်အိၣ်ကဒုအဂီၢ်လိၣ်ဘၣ်ဝဲစ့ၢ်ကီးန့ၣ်လီၤ. လၢတလးဘၣ်စ့ၢ်ကီးန့ၣ်လီၤ. တလးဘၣ်နီၤ sorry ဒီးတၢ်ဒုးတၢ်အိၣ်သးဝဲအံၤ သုးမီၤစိရိၤတၢ်မၤဘၣ်ဒိ ပှၤဂ့ၢ်ဝီခွဲးယာ်ခးလီၤတၢ်လၢဒူပူၤသဝီပူၤ ကမျၢၢ်တၢ်ဖံးအီၣ်မၤအီၣ်အလီၢ် ဒီးကဘီယူၤကျိဖးဒိၣ်ကျိဖိသ့ၣ်တဖၣ်အဃိ သူစ့ၢ်ကီးဝဲစုကဝဲၤဒိၣ်ထီ တၢ်ဟဲ အဝဲဒၣ်စုကဝဲၤဒိၣ်ထီ အဝဲတၢ်ဟဲဂုာ်န့ၢ်ဆူၣ်စ့ၢ်ကီး ကညီဟီၣ်ကဝီၤဟီၣ်ခိၣ်ကပံာ်ဒ်အံၤအဃိ တဲဝဲဒၣ် KNLA သုးပာ်ဖှိၣ်တကပၤဂုာ်ကျဲးစၢးထီဒါဒူဒူ ဒီးခီၣ်ဆၢသုးမီၤစိရိၤစ့ၢ်ကီး မ့ၢ်တုၤဃီၤလၢတၢ်စူၤလီၤကဒီးဘၣ်ဆၣ်တၢ်ဒုးအမဲာ်သၣ်ဝဲအံၤ တညီဝဲဒၣ်လၢကဝံၤကတဲာ်ဒံးဘၣ်န့ၣ်လီၤ. ခီပညီန့ၣ် ခဲကဲဒီး ပှၤခီဆၢဒူဒူ ပှၤတပျဲဘၣ် ဒီးတၢ်ဒုးပိၢ်စၢ်ဝဲဝဲန့ၣ် သုးမီၤစိရိၤ အတၢ်မၤထီၣ်သးဒ်အဖီခိၣ်န့ၣ်ဒီး တၢ်ဒုးတဝံၤညီညီဘၣ်မ့ၢ်နီၤ. အဃိဘၣ်ဃးတၢ်ဂ့ၢ်အံၤနီၤ ကမျၢၢ်တၢ်လိၣ်ဘၣ်အံၤ ပှၤလၢအဆီၣ်ထွဲမၤစၢၤ ကညီပှၤဘၣ်ကီဘၣ်ခဲဒ်အမ့ၢ်နီၤ အဝဲခီပညီပှၤလၢဆီၣ်ထွဲမၤစၢၤဝဲဒၣ်ပှၤလၢဘၣ်ကီဘၣ်ခဲလၢမံၤဟူသိလးအကျါ လၢအမ့ၢ်ဝဲဒၣ်ကိးဒၣ်ဒီကလုာ် network မ့ၢ်နီၤ ဒီကလုာ်ဘျဲးစဲကရူၢ် ပှၤမၢပူၤဘၣ်ဒါနီၤ လၢအမံၤမ့ၢ်ဝဲဒၣ်စီၤယအဲၣ်နၣ်နီၤ စီၤယအဲၣ်နၣ် စီၤယအဲၣ်နၣ်တဂၤန့ၣ် စံးဘၣ်ဝဲဒၣ်သးလွံၢ်ခါတၢ်ကစီၣ်စ့ၢ်ကီးန့ၣ်လီၤ. ဒီးဘၣ်ဃးလၢကမျၢၢ်တၢ်အိၣ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်ပိာ်ထွဲကဒီးန့ၣ် တဲဝဲဒၣ်ဒ်အံၤမ့ၢ်နီၤ လၢတၢ်န့ၣ်အဃိ ဒ်သိးမဲၢ်ခါထၣ်စခါ ဒီးမဲၢ်ခါထၣ်ဟီၣ်ကဝီၤပူၤ သုးမီၤစိရိၤသုး တန့ၢ်က့ၤ တန့ၢ်ဘၣ်က့ၤဘၣ်အဂီၢ်န့ၣ် တန့ၢ်က့ၤအဂီၢ်န့ၣ် အဝဲ တန့ၢ်ဘၣ်က့ၤအဂီၢ်ဘၣ်တကးဘၣ် တန့ၢ်ဘၣ်တၢ်ဟဲဒိၣ်စိလၢကညီဟီၣ်ကဝီၤအဂီၢ်ဘၣ်အဂီၢ်န့ၣ် KNLA သုးက့ယဲၢ်ဂုာ်ကျဲးစၢးတြီဆၢဝဲလၢအဂ့ၤကတၢၢ်စ့ၢ်ကီးန့ၣ်လီၤ. တဲဝဲဒၣ် မဲၢ်ခါထၣ်စခါအံၤ လၢအပူၤကွံာ်မ့ၢ်ဝဲဒၣ် KNU စုဒုၣ်စုတီၤအဖီလာ် KNLA သုးရ့ၣ် 20 အိၣ်ဆိးအလီၢ် အိၣ်ဆိးအလီၢ် တၢ်လီၢ်န့ၣ်လီၤ. အိၣ်ဆိးဝဲဒၣ်တၢ်လီၢ်န့ၣ်လီၤ. သုးရ့ၣ် 20 ဒီး ယဆိကမိၣ်ပှၤကသ့ၣ်ညါတနီၤနီၤနီၤ ပူဒီးဝဲသနာ်က့န့ၣ်လၢပူၤကွံာ်န့ၣ် လၢယၤတဂၤ ယတံၤန့ၣ်အိၣ်ဖဲတဂၤမ့ၢ်နီၤ ယတံၤန့ၣ်အိၣ်ဖဲသုးရ့ၣ် 20 တဂၤ ပှၤလၢမုၢ်ဂၢ်ဖါတံၢ်တနီၤနီၤဒီးကသ့ၣ်ညါတသ့ၣ်ညါတသ့ၣ်ညါဘၣ်မ့ၢ်နီၤ အဝဲအမံၤလၢတံလဲၣ် အမံၤလၢ ပှၤကိးတံသဲလဲၣ်မ့ၢ်နီၤ အဝဲန့ၣ်မ့ၢ်ပှၤဘီချံဖဲန့ၣ် ဖဲသုးရ့ၣ် 20 ဖဲန့ၣ်မ့ၢ်နီၤ ဘီချံဖဲန့ၣ်လၢညါပူၤကွံာ်အိၣ်ဖဲန့ၣ်နီၤ ဒီးတဲဝဲဒၣ်ဖဲ စးထီၣ်ဖဲန့ၣ်ဝံၤအလီၢ်ခံနီၤ ဖဲ 1995 အဆၢကတီၢ်မ့ၢ်နီၤ ကညီဖိကဒဲကဒဲတၢ်ထံၣ်ကမၣ်လိာ်သးအိၣ်ထီၣ်ဒီးသုးမီၤစိရိၤတၢ်ဂီၤစုဂီၤခီၣ်မ့ၢ်ဂ့ၤ ဒုၣ်ဒါတၢ်ထုးဖုၣ်ထုးဖျါဒီးကညီဖိတၢ်ထံၣ်ကမၣ်လိာ်သးအိၣ်ထီၣ် ဒီးတၢ်လီၤမုၢ်လီၤဖးအိၣ်ထီၣ်အဃိ သုးမီၤစိရိၤသ့ၣ်တဖၣ်ဟံးတၢ်ခွဲးတၢ်ယာ်ဒီး ဂုာ်ကျဲးစၢးဟဲဒုးထီၣ်ဟဲဒုးဝဲဒၣ် ကညီသုးဝဲၤလီၢ်ခိၣ်သ့ၣ်လၢအမ့ၢ်ဝဲ KNU သုးဝဲၤလီၢ် အလီၢ်ခၢၣ်သး KNLA သုးအဝဲၤလီၢ်ခၢၣ်သး လီၤကွံာ်ဝဲဒၣ်ဖဲဒုၣ်ဒါစုပူၤဝံၤအလီၢ်ခံဒီး သုးမီၤစိရိၤသ့ၣ်တဖၣ်န့ၣ် ဘၣ်ဟဲ ဟဲဆီလီၤဟံးန့ၢ်တၢ်လီၢ်သ့ၣ်တဖၣ်အဃိ KNLA သုးသ့ၣ်တဖၣ်ဘၣ်ထုးသဒၢက့ၤအသး ဘၣ်သုးလီၢ်သုးကျဲဒီးသုးမီၤစိရိၤသ့ၣ်တဖၣ်ဟဲစးထီၣ်ဆီလီၤအသးဖဲ 1995 ဖဲမဲၢ်ခါထၣ်ဟီၣ်ကဝီၤဒီးသူၣ်ထီၣ်ဖျးထီၣ်ဝဲစခါဝဲအံၤန့ၣ်လီၤ. ဒီးဖဲ 2023 နံၣ်အတီၢ်ပူၤ KNLA သုးက့ယဲၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့ယဲၢ်တဖၣ် ထီၣ်မၤန့ၢ်ကဒါက့ၤဝဲ အဝဲဒၣ်သုးမီၤစိရိၤအသုးကလၢၤအံၤန့ၣ် တၢ်ဆၢကတီၢ်ယံာ်ဝဲဒၣ် 28 နံၣ်အတီၢ်ပူၤန့ၣ် ထီၣ်မၤန့ၢ်ကဒါဝဲဒၣ်ဖဲ 2023, 1995 ဒီး 2023 န့ၣ် 28 နံၣ်အတီၢ်ပူၤညါမ့ၢ်နီၤ, 28 နံၣ်အတီၢ်ပူၤမး ထီၣ်မၤန့ၢ်က့ၤဝဲဒၣ်သုးမီၤစိရိၤအသုးကလၢၤအံၤဒီး လၢသုးမီၤစိရိၤ လၢသုးကလၢၤတၢ်လီၢ်ဟီၣ်ကဝီၤဝဲအံၤ သုတလီၤကဒါက့ၤလၢသုးမီၤစိရိၤအစုပူၤခံဘျီတဘျီတဂ့ၤအဂီၢ်န့ၣ် KNLA သုးက့ယဲၢ်တကပၤစ့ၢ်ကီး ဂုာ်ကျဲးစၢးတြီဆၢဝဲ လၢအဂ့ၤကတၢၢ်ဒီး ဟ့ၣ်လီၤစ့ၢ်ကီးတၢ်သမူအိၣ်ဝဲ တၢ်ဘၣ်ဒိဘၣ်ထံးအိၣ်ဝဲ ဒီးခီၣ်ဆၢဝဲလၢအဂ့ၤကတၢၢ်အဃိ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်တကပၤ ဂုာ်ကျဲးစၢးတြီဆၢဝဲလၢအဂ့ၤကတၢၢ်န့ၣ်လီၤ တဲဝဲဒၣ်မ့ၢ်နီၤ. အခီပညီန့ၣ် တဘျီန့ၣ် 28 နံၣ်တီၢ်ပူၤနီၤ 28 နံၣ် မ့ၢ်က့ၤလီၤကဒီးဒုၣ်ဒါအစုပူၤတဘျီန့ၣ် တၢ်လၢဒုၣ်ဒါန့ၣ် တုၤလၢမ့ၢ်ဟဲဆီလီၤဝဲဒၣ်သးမ့ၢ်န့ၢ်န့ၣ် နကလဲၤထီၣ်န့ၣ် တမ့ၢ်တၢ်ညီဘၣ်. ပှၤအါဂၤဒီးကဆိကမိၣ်လၢထီၣ်တဘျီထီၣ်န့ၣ် တန့ၢ်န့ၢ်ဘၣ်. အဝဲသ့ၣ်မ့ၢ်ဆီလီၤသးမ့ၢ်န့ၢ်လီၤဒ်န့ၣ် အဝဲသ့ၣ်န့ၣ် စစ်နည်းဗျူဟာ လၢအသီအိၣ်စ့ၢ်ကီးလီၤ. အဝဲသ့ၣ်သုးတၢ်ခူသူၣ်လၢအသီဒီး ကမၤရဲၣ်လီၤဒ်လဲၣ် ကပျီလဲဝဲဒ်လဲၣ် တဘျီန့ၣ် ပှၤဟဲထီၣ်ဘၣ်န့ၣ် ပှၤဟဲထီၣ်ပိၢ်စါလဲၣ် တယာ်ဝဲဘၣ်ဒီးကဆီတလဲကအိၣ်အဃိန့ၣ် တၢ်ဆၢကတီၢ်ကယံာ်ကဒီးဖးယံာ်ဒီးတၢ် နကလဲၤမၤန့ၢ်တဘျီတဘျီမ့ၢ်နီၤ. အဃိတၢ်လၢတၢ်ဂ့ၢ်ဝဲအဖီခိၣ်အဃိန့ၣ် စးထီၣ်ဝဲဒၣ်ဖဲလါအ့ဖြ့ၣ် 23 သီ တုၤဃီၤဆူ 28 သီ လၢကညီကီၢ်တပၤခီဃီၤဆူဝဲဒၣ် 29 သီအနံၤလံန့ၣ် တၢ်တြီဆၢဝဲဒၣ်သုတလီၤကဒါက့ၤဆူဒုၣ်ဒါစုပူၤတဂ့ၤ. ဘၣ်ဆၣ်သနာ်က့ ခဲအံၤဒုၣ်ဒါသ့ၣ်တဖၣ်ထိဝဲဒၣ်သုးကျိၤသ့ၣ်တဖၣ် နီၣ်ဂံၢ်အါဂီၢ်ဂီၢ်လၢခိသုးဟဲထီၣ် လၢကလံၤသုးသ့ၣ်တဖၣ်စ့ၢ်ကီးဟဲတၢလီၤတၢ်လၢမ့ၣ်ပိၢ် ကိးမုၢ်နံၤဒဲးဃၣ်ဃၣ်ဒီးကမျၢၢ် 800 ဘျဲၣ်ကဲထီၣ်ပှၤဘၣ်ကီဘၣ်ခဲ ဒီးလိၣ်ဘၣ်စ့ၢ်ကီးဝဲတၢ်တဆံးတက့ၢ်လၢ အဝဲသ့ၣ်တၢ်အိၣ်တၢ်ဆိး တၢ်သူတၢ်စွဲအဖီခိၣ် တၢ်အီၣ်တၢ်အီအဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်လၢအဝဲသံလွံၢ်ခၣ်အတၢ်ကွဲးအဖီခိၣ်န့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲးမ့ၢ်နီၤ, အိၣ်ဆူၣ်အိၣ်ချ့ကိးဂၤဒဲး. တဟါညါဒ်တၢ်ကစီၣ်ဒ်ပာ်ဖျါန့ၢ်ဒီပုၢ်ဒီဝဲၢ်သၢတပတီၢ် လၢမ့ၢ်ဝဲတၢတပတီၢ်န့ၣ် တၢ်လဲၤတၢလီၤဝဲဒၣ်သုးမီၤစိရိၤသုးကလၢၤအလီၢ် ဒီး drone မ့ၣ်ပိၢ်လၢ က့ၤမိၠီစခါလၢ KNLA သုးက့နီၣ်ဂံၢ်တၢ အဝဲဒူသထူၣ်ကီၢ်ရ့ၣ် ကၠဲၣ်ထိၣ်ကီၢ်ဆၣ်လၢကၠဲၣ်ထံယိၤတၢ်လူၢ်ဖဲန့ၣ်မ့ၢ်နီၤ, သုကသ့ၣ်ညါလီၤမ့ၢ်နီၤ, ပှၤလၢလဲၤဘူးဘၣ်လၢကၠဲၣ်ထံယိၤသ့ၣ်တဖၣ် တၢ်ခါန့ၣ် ယလဲၤဘၣ်တဘျီလၢယနီၢ်ဆံးခါ ယအိၣ် 13 နံၣ်ခါန့ၣ်မ့ၢ်နီၤ, ဖဲန့ၣ်ခါယက့ၤကးတပှဲၤမ့ၢ်နီၤ. ဘၣ်မနုၤအဃိယကးတပှဲၤန့ၣ်ဒီး တၢ်လၢယၤန့ၣ် ယတဒိးတၢ်ဘူၣ်တၢ်ဘါနီတမံၤဘၣ်, တၢ်ခဲလၢာ်န့ၣ် လၢသးပူၤလီၤမ့ၢ်နီၤ, အဝဲ တၢ်ဒူၣ်တၢ်စၢတအိၣ်ဘၣ်, အဝဲ တၢ်ဘူၣ်တၢ်ဘါန့ၣ် ပာ်ကဲသ့ခဲလၢာ်လီၤ. တၢ်ဘူၣ်တၢ်ဘါန့ၣ် ပာ်ကဲဘၣ်မ့ၢ်တသ့ဘၣ် ပပာ်ကဲတသ့ဘၣ်, အပာ်ကဲဘၣ်မ့ၢ်သ့န့ၣ် ပာ်ကဲလီၤ. ဟီၣ်ခိၣ်ဖိတၢ်စူၢ်တၢ်နာ်မ့ၢ်နီၤ, အဝဲန့ၣ်မ့ၢ်နီၤ, တၢ်နာ်ဒိၣ်ကတၢၢ်ဒီးကစၢ်ဒီး အိၣ်ဖဲလဲၣ်ဒီး ပတလိၣ်ယဲၤထီၣ်တၢ်လီၢ်လၢၤဘၣ်မ့ၢ်နီၤ. ဒ်လဲၣ်ဒ်လဲၣ်အီၤဒီး အဝဲန့ၣ်အီၤဒ်န့ၣ် ဒ်လဲၣ်ဒ်လဲၣ် ခရံာ်ဖိဘါသီခါမတၤလၢ UTM မ့ၢ်တၢ်တမံၤဃီလီၤ. တၢ်ဒ်လဲၣ်ဒ်လဲၣ်အီၤတကးဘၣ် မဲာ်ညါအီၤဒ်န့ၣ် ခံခါတခါန့ၣ် အဝဲကီၢ်ပယီၤခွါကမဲာ်စုလၢမံၤဟူသၣ်ဖျါထူထူ ဘၣ်တၢ်ခးသံက့ၤအဂ့ၢ်အကျိၤ တၢ်ကစီၣ်ဃူဘျီသါလီၤဝဲ ဒီးကတၢၢ်န့ၣ်မ့ၢ်ဝဲဒၣ် KNLA သုးက့နီၣ်ဂံၢ်ယဲၢ်တကပၤ ဘၣ်ထွဲဘၣ်ဃးဝဲဒၣ်ဒီး တၢ်ဒုးဆူၣ်ထီၣ်က့ၤဝဲလၢမဲၢ်ခါထၣ်တၢ်ကစီၣ်သ့ၣ်တဖၣ်န့ၣ်လီၤ. ဒီပုၢ်ဒီဝဲၢ်ဂီၤနံၤဟါနၤလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကမၤလၢပှဲၤန့ၢ်သု သုတၢ်လိၣ်ဘၣ်တၢ်တီပာ်မ့ၢ်ဂ့ၤ တၢ်လၢလီၤဃူလီၤပျဲၢ်သ့ၣ်တဖၣ်နီၤ, ဒီးသုတၢ်ဃ့ထုကဖၣ်အဖီခိၣ်မ့ၢ်ဂ့ၤ တၢ်လၢသုတၢ်စူၢ်တၢ်နာ်ကစၢ်ကမၤလၢပှဲၤန့ၢ်သုတၢ်ခဲလၢာ် မ့ၢ်တၢ်ဆၢဂ့ၤန့ၢ်သုထီဘိစ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး နၤလၢအဂ့ၤကိးဂၤဒဲး ဂီၤနံၤဟါနၤ တၢ်လီၢ်ကိးတီၤဒဲးမ့ၢ်နီၤ, ဒီပုၢ်ဒီဝဲၢ် တၢ်ဘျုးကိးဂၤဒဲး.